ကိးဂၤဒဲး, တနံၤညါအံၤန့ၣ် လါ December 26 သီ 2025, Saturday မုၢ်ဘူၣ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤခိၣ်တီမ့ၢ်ဝဲဒၣ် ပှၤဘၣ်ကီဘၣ်ခဲလၢအကယၤသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်တၢ်တတူၢ်လိာ်ဘၣ်အဃိ အဝဲသ့ၣ်ဘၣ်အိၣ်ဝဲဒၣ်လၢတၢ်ချၢ လၢတၢ်ဂၢၢ်ဘှ့ၣ်ပစီလီၤဝဲဒၣ်နးနးကလဲာ်အကျါန့ၣ်လီၤ. ဒီးတၢ်ကစီၣ်လၢ VOA တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, လၢ Bosnia ထံကီၢ်နီၤ, ထံကီၢ်တဘ့ၣ်လၢအအိၣ်ဝဲဒၣ်လၢကီၢ်ယူရပၤကီၢ်ဆၢလၢအဘူးဝဲဒၣ်ဒီး Croatia ထံကီၢ်ဖဲန့ၣ်န့ၣ်နီၤ, ပှၤဘၣ်ကီဘၣ်ခဲလၢအကယၤသ့ၣ်တဖၣ်လၢအဟဲအိၣ်ဟဲဝဲဒၣ်လၢမုၢ်ထီၣ်တၢ်ခၢၣ်သးသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်ဘၣ်အိၣ်ဝဲဒၣ်လၢတၢ်ဂၢၢ်ကျါနီၤ, တၢ်ဂၢၢ်ကျါစံးတၢ်န့ၣ် တၢ်ဂၢၢ်ကျါတီတီလီၤ. တၢ်ဂီၤလၢအဝဲသ့ၣ်ပာ်ထီၣ်ဝဲန့ၣ်နီၤ, ဒဲန့ၣ်နီၤ, တအိၣ်ဝဲဒၣ်ဒီးအခိၣ်ဒူသ့ၣ်မတၤသ့ၣ်နီတမံၤဘၣ်. ဒီးအဝဲသ့ၣ်တဖၣ်န့ၣ်နီၤ, ဘှ့ၣ်လီၤဒိၣ်မး ဒီးတၢ်ဂၢၢ်ဝဲဒၣ်ဒိၣ်မး ဒီးအဝဲသ့ၣ်ကျဲးစၢးမၤကလၢာ်ဝဲဒၣ်အသးလၢယၤလူလၢအတၢ်အိၣ်ဒီးအီၤ, ဒ်န့ၣ်အသိးနီၤ, မၤကဲၤဒၣ်မ့ၣ်အူလၢတၢ်က့တၢ်ခီလၢအထံၣ်ဝဲဒၣ်လၢတၢ်လီၢ်ဖဲန့ၣ်နီၤ, ဒီးအခီၣ်သ့ၣ်တဖၣ်န့ၣ်နီၤ, ကျဲးစၢးပာ်ဝဲဒၣ်လၢမ့ၣ်အူခီၣ်ထံး, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ, ပှၤသ့ၣ်တဖၣ်အံၤအိၣ်ဝဲဒၣ်တၢ်လီၢ်လၢအမ့ၢ်ဒၣ် Lipa Camp မ့ၢ်နီၤ, ဒဲကဝီၤလၢအမံၤမ့ၢ်ဝဲဒၣ်လၢ Lipa လၢအအိၣ်ဝဲဒၣ်လၢ မုၢ်နုာ်ကလံၤစိး Bosnia ဖဲန့ၣ်နီၤ, ဒီး တဲဝဲဒၣ်အပူၤကွံာ်တစှၤနွံဒံးဘၣ်န့ၣ်နီၤ, ပှၤသ့ၣ်တဖၣ်အံၤအိၣ်ဝဲဒၣ်တၢ်လီၢ်ဒဲကဝီၤဖိလၢအတ့ထီၣ်ဝဲန့ၣ်နီၤ, ဘၣ်တၢ်မၤဟးဂီၤလၢမ့ၣ်အူကျါနီၤ, စံးတၢ်န့ၣ်မ့ၣ်အူအီၣ်ကွံာ်နီၤ, မ့ၣ်အူအီၣ်ကွံာ်ဝဲဒၣ် ဒီးတၢ်နာ်ဝဲဒၣ်လၢနီၤ, မ့ၣ်အူအီၣ်တၢ်န့ၣ်ကဲထီၣ်ဝဲဒၣ်လၢပှၤလီၢ်ကဝီၤဖိလၢအသးက့ၣ်ဝဲဒၣ်ပှၤသ့ၣ်တဖၣ်လၢဟဲအိၣ်ကဒုလၢထံကီၢ်ပူၤအဃိန့ၣ် ဒွဲၣ်အူထီၣ်ဝဲဒၣ်နီၤ, ပှၤဆိကမိၣ်ဝဲဒၣ်ဒ်န့ၣ်နီၤ, ဒီး ပှၤ မ့ၣ်အူအီၣ်ကွံာ်ဒၣ်အဝဲသ့ၣ်အဒဲကဝီၤအဃိသတးန့ၣ်နီၤ, ခိၣ်နၢ်လၢတၢ်လီၢ်ဖဲန့ၣ်နီၤ, ထံကီၢ်ဝဲန့ၣ်အခိၣ်နၢ်န့ၣ်နီၤ, ကျဲးစၢးဝဲဒၣ်လၢကဒုးအိၣ်ထီၣ်ဝဲဒၣ်တၢ်လီၢ်လၢကလဲၤပာ်ဝဲဒၣ်အဝဲန့ၣ် ပှၤဘၣ်ကီဘၣ်ခဲဖိလၢအဒဲကဝီၤအူအီၣ်ကွံာ်သ့ၣ်တဖၣ် ဘၣ်ဆၣ်ဒီးနီၤ, ထံဖိကီၢ်ဖိဖဲန့ၣ်တဖၣ် protest ဝဲဒၣ်နီၤ, အဝဲသ့ၣ်ထီဒါဝဲဒၣ်နီၤ, တအဲၣ်ဒိးတူၢ်လိာ်ဝဲဒၣ်ပှၤသ့ၣ်တဖၣ်ဘၣ်နီၤ. အဃိသတးန့ၣ် လၢတဘျုးနွံအတီၢ်ပူၤန့ၣ် အဝဲသ့ၣ်ဘၣ်အိၣ်ဝဲဒၣ်လၢတၢ်ချၢလၢတအိၣ်ဝဲဒၣ်ဒီးတၢ်ခိၣ်ဒူတၢ်နီတမံၤဘၣ်နီၤ. အဝဲသ့ၣ်မၤထီၣ်ဝဲဒၣ်ဂၢၢ်ဖိ ဟံးန့ၢ်ဝဲဒၣ်အလီၤဂာ်ဝဲဒၣ်ဒ်သိး ထးဃ့ဖိတက့တက့ကန့ၣ်ဒီး ဂၢၢ်ဃာ်ဝဲအကပၤနီၤ လၢ plastic ဒၢလီၤနီၤ. Plastic ဒၢလီၤတမ့ၢ်မးဒ်သိးတၢ်လၢဘၣ်လၢပအိၣ်လၢဒဲကဝီၤပသူဘၣ်, ဒီးအခိၣ်ဒူဒၣ်လဲာ်တအိၣ်နီတမံၤဘၣ်နီၤ လၢတၢ်ဂီၤဖျါဝဲဒၣ်ဖဲအံၤအသိးန့ၣ်နီၤ. ဒီးအဝဲသ့ၣ်ကျဲးစၢးကၤဝဲဒၣ်ဆ့ကလၢာ်သ့ၣ်မတၤသ့ၣ်နီၤ, ဒီး မၤကဲၤထီၣ်ဝဲဒၣ်မ့ၣ်အူနီၤ, ဒီးသးဝဲအသးလၢမ့ၣ်အူ, ဘၣ်ဆၣ်ဒီးနီၤ သုမ့ၢ်အိၣ်ဝဲဒၣ်လၢထံကီၢ်လၢအဝဲန့ၣ် Canada ဂ့ၤ, အမဲရကၤသ့ၣ်ဂ့ၤနီၤ, လၢ Norway, Sweden, Netherlands ဂ့ၤန့ၣ် နသ့ၣ်ညါလီၤနီၤ, တၢ်ဂၢၢ်ခါန့ၣ် တၢ်ဂၢၢ်ဝဲဒၣ်ဆံးအါလဲၣ်န့ၣ်နီၤ, နတယာ်ဘၣ်လီၤနီၤ. အဃိသတးန့ၣ် နကဒိသူၣ်ဒိသးဒၣ်ပှၤသ့ၣ်တဖၣ်အံၤနီၤ, အဝဲန့ၣ် တအိၣ်ဒီးတၢ်ခိၣ်ဒူနီတမံၤဘၣ်, တဘၣ်တဲလၢ heater သ့ၣ်မတၤသ့ၣ်တဂ့ၤနီၤ, ဘၣ်အိၣ်ဝဲဒၣ်လၢတၢ်ချၢလီၤနီၤ. အဃိသတးန့ၣ်နီၤ ပှၤဘၣ်မူဘၣ်ဒါလၢအမ့ၢ်ဝဲဒၣ်နီၤ UN ပှၤဘၣ်မူဘၣ်ဒါန့ၣ် အဝဲသ့ၣ်ပာ်အပဲာ်သီဝဲဒၣ်ခိၣ်နၢ်လၢထံကီၢ်ဝဲန့ၣ်နီၤ, တဲဝဲဒၣ်လၢ အဝဲသ့ၣ်တဖၣ်ကျဲ ကြၢးမၤဝဲဒၣ်ချ့ချ့ဒ်သိးကမၤစၢၤဝဲဒၣ် refugee နီၤ, ဘၣ်ကီဘၣ်ခဲ migrant တဖၣ်အံၤနီၤ. ဒီးတဲဒၣ်မ့ၢ်နီၤ, ပှၤလၢအအိၣ်ဝဲဒၣ်လၢဖဲန့ၣ်န့ၣ်နီၤ, ကအိၣ်ဝဲဒၣ် အဂၤ 1000 ထဲန့ၣ်ညါမ့ၢ်နီၤ, အဂၤ 1000 ထဲန့ၣ်ညါ လၢအဘၣ်အိၣ်ဝဲဒၣ်လၢတၢ်ချံကျါနီၤ, တအိၣ်ဒီးတၢ်ခိၣ်ဒူနီၤ, facility ဒ်သိး ဟံၣ်ဃီတၢ်သဒီသဒၢနီတမံၤဘၣ်နီၤ, တၢ်ကိးအီၤဒီးတအိၣ်ဘၣ်နီၤ, ဒီးကအီၣ်ဝဲဒၣ်တၢ်အဂီၢ်ဒၣ်လဲာ်နီၤ, အဝဲသ့ၣ်အီဒၣ်တၢ်လၢနီၤ, တၢ်ဟ့ၣ်လီၤအီၤတၢ်မၤစၢၤလၢတၢ်အီၣ်ဘိၣ်သ့ၣ်မတၤသ့ၣ်လီၤနီၤ, ကဖီအီၣ်တ့ၢ်အီၤဝဲဒ်န့ၣ်သ့ၣ်နီၤ, တအိၣ်ဝဲဒၣ်မုၢ်မုၢ်နီၢ်စ့ၢ်ကီးဘၣ်နီၤ. ဒီးတဲဒၣ်ဘှ့ၣ်လီၤဝဲဒၣ်ဒိၣ်မးနီၤ, လၢအပူၤကွံာ်စှၤသီန့ၣ် ဘှ့ၣ်လီၤဝဲဒၣ်ဒိၣ်မးအဃိသတးန့ၣ်နီၤ, temperature န့ၣ် အလီၤဝဲဒၣ်လၢ 0 နီၤ, temperature 0 န့ၣ် တၢ်ချံဒိၣ်မးနီၤ. ယအိၣ်န့ၣ် ခဲခဲအံၤန့ၣ် temperature ကမ့ၢ်ဒၣ် 7 အ 8 ထဲန့ၣ်န့ၣ် တၢ်ချံသပှၢ်လီၤနီၤ. တဘၣ်တဲလၢလဲၤလၢတၢ်ချၢတဂ့ၤ, အိၣ်လၢတၢ်ကိးဒၣ်လဲာ်နီၤ, ပကဘၣ်အိးထီၣ်ဝဲဒၣ်ကလံၤကိၢ်ကလၢာ်မ့ၢ်နီၤ. ဒီး IOM န့ၣ် ဃ့ထီၣ်ဝဲဒၣ်လၢနီၤ politician သ့ၣ်တဖၣ်နီၤ, ပှၤဂဲၤထံဂဲၤကီၢ်သ့ၣ်တဖၣ် ကမၤဝဲဒၣ်တၢ်ဆီတလဲလၢပှၤသ့ၣ်တဖၣ်အဂီၢ်နီၤ. ဒီးအဝဲန့ၣ် IOM နီၤ, International Organization Migration အခိၣ်လၢအမ့ၢ်ဝဲဒၣ် Peter Van der Auwera နီၤ, အဝဲထံၣ်ဝဲဒၣ်တနံၤအံၤ This is not how anyone should live နီၤ. တဲဒၣ်တၢ်ဝဲအံၤတမ့ၢ်ဝဲဒၣ်လၢပှၤနီတဂၤကြၢးအိၣ်ဝဲဒၣ်ဒံးဘၣ်နီၤ, ပှၤတကြၢးအိၣ်ဒံးနီတဂၤဘၣ်မ့ၢ်နီၤ. We need political bravery and action now. တဲဒၣ်ပလိၣ်ဘၣ်ဝဲဒၣ် ပှၤဂဲၤထံဂဲၤကီၢ်သ့ၣ်တဖၣ်ကအိၣ်ဒီးတၢ်သးဒူ ဒီးကဟံးန့ၢ်ဝဲဒၣ် action နီၤ. ဘၣ်မနုၤဃိလဲၣ် အဝဲသ့ၣ်လၢအပူၤကွံာ်န့ၣ် ကဒုးအိၣ်ထီၣ်ဝဲဒၣ် တၢ်လီၢ်လၢကလဲၤပာ်ဝဲဒၣ်ပှၤသ့ၣ်တဖၣ်အံၤ ဘၣ်ဆၣ်ဒီးထံလီၢ်ကီၢ် ပှၤထံဖိကီၢ်ဖိဖဲန့ၣ် ဆန္ဒပြ မ့ၢ်နီၤ ထီဒါဝဲဒၣ်အဃိသတးန့ၣ် အဝဲသ့ၣ်တမၤန့ၢ်ဒၣ်ပှၤသ့ၣ်တဖၣ်အလီၢ်ကျဲဘၣ် ဒီးတၢ်ဂၢၢ်ခါဒီး snow လီၤဒီးပှၤသ့ၣ်တဖၣ်အံၤန့ၣ် တၢ်ပာ်အီၤလၢတၢ်ဂၢၢ်ကျါဒ်န့ၣ်လီၤနီၤ. ဒီး Bosnia ထံကီၢ်န့ၣ် ကဲဒၣ်ထံကီၢ်တဘ့ၣ်လၢနီၤ migrants နီၤ ပှၤလၢအခီထံခီကီၢ်လၢမုၢ်ထီၣ်တၢ်ခၢၣ်သးနီၤ ထံကီၢ်လၢအဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးတၢ်ယၤသ့ၣ်တဖၣ်နီၤ အဝဲသ့ၣ်လဲၤတ့ၢ်ဝဲဒၣ်လၢနီၤ မုၢ်နုာ်ကီၢ်ယူရပၤဖဲန့ၣ်န့ၣ်နီၤ လဲၤခီဝဲဒၣ်တၢ်လီၢ်ဖဲန့ၣ်မ့ၢ်နီၤ. ဒီးအတဲဝဲဒၣ်အါတက့ၢ်န့ၣ် အလဲၤအိၣ်ပတုာ်ဘၣ်ဝဲဒၣ်လၢ Bosnia တၢ်လီၢ်လၢအမ့ၢ်ဒၣ် Krajina အဝဲန့ၣ်လီၢ်ကဝီၤဖဲန့ၣ် ဒီးတဲဒၣ်လီၢ်ကဝီၤဖဲန့ၣ်မ့ၢ်ဒၣ်လီၢ်ကဝီၤလၢအအိၣ်ဝဲဒၣ်ဒီးကလုာ်ဒူၣ်အကလုာ်ကလုာ်မ့ၢ်နီၤ ethnically divided မ့ၢ်နီၤ မ့ၢ်ဒၣ်ကလုာ်ဒူၣ်အကလုာ်ကလုာ်လၢအဝဲန့ၣ်အလီၢ်ဖးပြံပြါမ့ၢ်နီၤ. ဒီးပှၤသ့ၣ်တဖၣ်န့ၣ်နီၤ အဝဲသ့ၣ်ဂံၢ်လိာ်ဝဲဒၣ်လၢကတူၢ်လိာ်ဝဲဒၣ်ပှၤဘၣ်ကီဘၣ်ခဲလၢအဟဲခီဝဲဒၣ်အဝဲသ့ၣ်ထံကီၢ်တဖၣ်အံၤနီၤ. ဒီး EU အီၤဒ်န့ၣ်နီၤ ယူရပၤအဝဲန့ၣ် ဘီမုၢ်စၢဖှိၣ်အီၤဒ်န့ၣ်နီၤ ဟ့ၣ်ပလီၢ်ဝဲဒၣ် Bosnia နီၤ ဘၣ်ဃးဝဲဒၣ်ဒီး migrant လၢအကထိသ့ၣ်တဖၣ်အံၤနီၤ ဘၣ်အိၣ်ဝဲဒၣ်လၢတၢ်ဂၢၢ်ကျါနီၤ လၢတၢ်ဂၢၢ်ခါဒံးဆၢကတီၢ်လၢတအိၣ်ဝဲဒၣ်ဒီး shelter နီၤ တၢ်ခိၣ်ဒူတၢ်ဒီတဒၢနီတမံၤဘၣ်မ့ၢ်နီၤ. အဃိသတးန့ၣ်နီၤ ကီၢ်ယူရပၤဘီမုၢ်စၢဖှိၣ်ဒၣ်လဲာ်နီၤ တဆါထီၣ်ဝဲဒၣ် politician နီၤ ပှၤဂဲၤထံဂဲၤကီၢ်သ့ၣ်တဖၣ်လၢဖဲန့ၣ်သ့ၣ်တဖၣ်နီၤ ဒ်သိးအဝဲသ့ၣ်တဖၣ်န့ၣ်နီၤ ကကွၢ်ကပာ်ကွံာ်ဝဲဒၣ်တၢ်လီၤဆီ ဒီးကမၤဝဲဒၣ် တၢ်တမံၤမံၤလၢပှၤသ့ၣ်တဖၣ်အံၤအဂီၢ်နီၤ ကပာ်ဝဲအီၤလၢတၢ်အိၣ်ဒီးတၢ်ကဒုအလီၢ်မ့ၢ်ဂ့ၤနီၤ ဒဲသ့ၣ်တဖၣ်မ့ၢ်ဒ်န့ၣ်တဖၣ်အဂီၢ်နီၤ. အဃိသတးန့ၣ် လၢ Saturday မ့ၢ်နီၤ တနံၤညါအံၤန့ၣ် မုၢ်ဘူၣ်န့ၣ်နီၤ migrant ပှၤခီထံခီကီၢ်ဖိသ့ၣ်တဖၣ်န့ၣ်နီၤ အတဲဝဲဒၣ်အဝဲသ့ၣ်အိၣ်ဝဲဒၣ်တၢ်လီၢ်န့ၣ် အဒိးန့ၢ်ဘၣ်ဒၣ်ထံဒီးတၢ်အီၣ်တၢ်အီလၢဘၣ်တၢ်ဟ့ၣ်လီၤဒီး Bosnia ဂၤတဲာ်ဂီၤကရၢမ့ၢ်နီၤ Red Cross နီၤ ဒီး သ့ၣ်တဖၣ်နီၤ ဒီးတဲဒၣ်ပှၤ ခီထံခီကီၢ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ပှၤလီၢ်ကဝီၤဖဲန့ၣ်တဖၣ် တၢ်ထီဒါခီဖျိဝဲဒၣ်လၢတၢ်ဆူးတၢ်ဆါရၤလီၤသးစ့ၢ်ကီးနီၤ ဒီးလီၢ်ကဝီၤဖိသ့ၣ်တဖၣ်န့ၣ် ပျံၤဘၣ်စ့ၢ်ကီးနီၤ ဒီးပှၤခီထံခီကီၢ်ဖိတဂၤလၢအဟဲဝဲဒၣ်နီၤ ဘၣ်ကီဘၣ်ခဲဖိတဂၤလၢအဟဲဝဲဒၣ်လၢ Pakistan နီၤ လၢအမံၤမ့ၢ်ဝဲဒၣ် Qasim န့ၣ်နီၤ တဲဒၣ် we are living like animals နီၤ တဲဒၣ်ပအိၣ်ဒ်သိးဆၣ်ဖိကီၢ်ဖိခဲအံၤမ့ၢ်နီၤ even animals are living better than us နီၤ တဲ ဆၣ်ဖိကီၢ်ဖိဒၣ်လဲာ် အိၣ်ဘၣ်ဂ့ၤဒိၣ်န့ၢ်ဒံးပှၤနီၤ အဝဲတဲပျးဝဲဒၣ်အဝဲန့ၣ်တၢ်ကစီၣ်တနံၤညါအံၤမ့ၢ်နီၤ ဒီးအတဲဝဲဒၣ်မ့ၢ်နီၤ ပၢၤကီၢ်လၢတၢ်လီၢ်ဖဲန့ၣ်န့ၣ်နီၤ အဝဲသ့ၣ်ဖျဲလီၤဝဲဒၣ်လၢကဆှၢဝဲဒၣ်ပှၤသ့ၣ်တဖၣ်အံၤလၢတၢ်လီၢ်ဃၣ်ဃၢၤမ့ၢ်နီၤ လၢအဝဲသ့ၣ် ဒုးအိၣ်ထီၣ်ဝဲဘၣ်ဆၣ်ဒီး ဆှၢဝဲဒၣ်တသ့ဘၣ်ခီဖျိလၢပှၤလီၢ်ကဝီၤဖိတတူၢ်လိာ်ဘၣ်နီၤ အဃိသတးန့ၣ်နီၤ ပှၤလၢအခီထံခီကီၢ်သ့ၣ်တဖၣ်အံၤန့ၣ်နီၤ ခဲခဲအံၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ဒီးအိၣ်ဝဲဒၣ်လၢတၢ်ဂၢၢ်ခါနီၤ ဒီးတၢ်ဂၢၢ်ခါလၢတၢ်ဂၢၢ်ဘှ့ၣ်လီၤအကျါနီၤ တၢ်မနုၤမးတအိၣ်ဘၣ်. အဃိသတးန့ၣ်မ့ၢ်နီၤ ယထံၣ်ဝဲဒၣ်တၢ်ကစီၣ်အဝဲအံၤ ဒီးမ့ၢ်ဝဲဒၣ်လၢခရံာ်အိၣ်ဖျဲၣ်နီၤ ပဝဲကိးဂၤဒဲးန့ၣ်နီၤ ပမၤလၤကပီၤဝဲဒၣ်ခရံာ်အိၣ်ဖျဲၣ် ပသူၣ်ခုသးခုနီၤ ပအိၣ်ဒီးတၢ်အီၣ်ကူအီပှဲၤလီၤဆီဒၣ်တၢ် ပအိၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်နီၤ အီၣ်ညီတၢ်အီၣ်တၢ်အီသ့ၣ်နီၤ ဒီးပအိၣ်ဘၣ်ဂ့ၤဂ့ၤဝါဝါမ့ၢ်နီၤ. အဃိသတးန့ၣ် ခရံာ်အိၣ်ဖျဲၣ်ဝဲအခီပညီမ့ၢ်မနုၤလဲၣ်. ခရံာ်အိၣ်ဖျဲၣ်ဝဲန့ၣ် ပကဘၣ်တူၢ်လိာ်ဝဲဒၣ်ပှၤလၢအဆံးလၢပကျါမ့ၢ်ဧါနီၤ. ဒ်သိးကစၢ်ခရံာ်အတၢ်ဟဲနီၤ သုမ့ၢ်ကဲဝဲဒၣ်ပှၤခရံာ်ဖိန့ၣ် သုသ့ၣ်ညါလီၤ. ကစၢ်ခရံာ်ဟဲအိၣ်ဖျဲၣ်ထီၣ်န့ၣ်နီၤ အဝဲအမိၢ်နီၢ်မၤရံဒီးအပၢ်စီၤယိၤသးလဲၤတၢ်န့ၣ်နီၤ လဲၤတုၤဝဲတၢ်လီၢ်န့ၣ်နီၤ တၢ်လီၢ်လၢအဝဲသ့ၣ်ကအိၣ်ကဒုဝဲန့ၣ်တအိၣ်ဘၣ်နီၤ. အဃိသတးန့ၣ် ပှၤလဲၤပာ်အီၤလၢကျီၢ်တဲာ်ကူအလီၢ်နီၤ လၢပှၤဒၢဃာ်ဒၣ်ကျီၢ်သ့ၣ် ပှၤပာ်ကျီၢ်သ့ၣ် ကသ့ၣ်ယီၤသ့ၣ်လီၤ. အဃိသတးန့ၣ်နီၤ ပှၤတဖၣ်အံၤ ပှၤ migrant တဖၣ်အံၤ ယဖးဝဲဒၣ်အဂ့ၢ်န့ၣ်နီၤ ဒုးသ့ၣ်နီၣ်ယၤလၢအဝဲန့ၣ် ခရံာ်အိၣ်ဖျဲၣ်ဝဲအံၤနီၤ တၢ်လၢပကြၢးမၤန့ၣ် ကြၢးတူၢ်လိာ်ဝဲဒၣ်ပှၤဘၣ်ကီဘၣ်ခဲ ဘၣ်ဆၣ်ဒီးနီၤ ပှၤဘၣ်ကီဘၣ်ခဲလၢပှၤတအဲၣ်ဒိးတူၢ်လိာ်အီၤဘၣ်န့ၣ်နီၤ အိၣ်ဝဲဒၣ်အါမးနီၤ. အဃိသတးန့ၣ်နီၤ ယဟ့ၣ်ခီဟ့ၣ်နီၤသုတၢ်ကစီၣ်ဝဲအံၤန့ၣ်နီၤ ဆၢမုၢ်လၢ်လၢဘၣ်ထွဲစ့ၢ်ကီးဒီးခရံာ်အိၣ်ဖျဲၣ် ဒီးဆၢမုၢ်လၢ်လၢ ကဒုးထံၣ်သုလၢနီၤ ခရံာ်အိၣ်ဖျဲၣ်ဝဲအံၤန့ၣ် ပကဘၣ်အိၣ်ဒီးတၢ်သးကညီၤမ့ၢ်နီၤ. ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် သးပ့ၤနီၣ် subscribe ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်.